နံၤလၢအဂ့ၤကိးဂၤဒဲး, တၢ်တၢတခါစံးဘျုးကစၢ်ယွၤ လၢအဟ့ၣ်ပှၤ မုၢ်နံၤလီၤဆီအံၤ လၢပကမၤလၤကပီၤဘၣ်သကိးကစၢ်ယွၤ လၢအဟ့ၣ်ပှၤပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢတၢ်အိၣ်ဖှိၣ်အဝဲအံၤ, အဝဲမ့ၢ်တၢ်တၢတခါ, ခံခါတခါစံးဘျုးဘၣ်မိၢ် ဆီထံသီကညီဘျၢထံအတၢ်အိၣ်ဖှိၣ် အိၣ်ဒီးတၢ်ရဲၣ်တၢ်ကျဲၤအဝဲအံၤ, လၢတၢ်ရဲၣ်တၢ်ကျဲၤအဝဲအံၤအပူၤစ့ၢ်ကီး ဟ့ၣ်ယၤတၢ်ခွဲးတၢ်ယာ် လၢကဟဲဒီးဟ့ၣ်ခီဟ့ၣ်နီၤ ကစၢ်အကလုၢ်ကထါအဃိသတးဒီး စံးဘျုးဘၣ် ဆီထံသီမိၢ်တၢ်အိၣ်ဖှိၣ်ခိၣ်နၢ်ဒီးတၢ်အိၣ်ဖှိၣ်ဖိကိးဒံနီၢ်ဂၤဒဲး, ဒ်န့ၣ်အသိးတၢ်သၢခါတခါ စံးဘျုးဘၣ်ကမျၢၢ်ကိးဒံနီၢ်ဂၤဒဲး, လၢမုၢ်နံၤလီၤဆီအဝဲအံၤန့ၣ် ပအိၣ်ဘၣ်လၢယွၤအဂၢၤပူၤ, ဒီးသုပာ်သူၣ်ပာ်သးသဟဲအဃိသတးဒီး စံးဘျုးဘၣ်စ့ၢ်ကီးသုလၢတၢ်မၤသကိးလၢတၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. စးထီၣ်လၢ Monday တုၤလၢတနံၤညါအံၤန့ၣ် ပမ့ၢ်ကွၢ်လၢ line ပူၤန့ၣ် ပထံၣ်ဘၣ် တၢ်အိၣ်ဖှိၣ်သ့ၣ်တဖၣ် ပှၤတဂၤဘၣ်တဂၤအိၣ်ဒီး တၢ်ပာ်ဖျါထီၣ်ပၢ်မုၢ်နံၤ ဒီးဘၣ်ထွဲဒီးတၢ်ကစီၣ်သ့ၣ်တဖၣ်, ပှၤတနီၤနီၤဖးဘၣ်ကအိၣ်အါကံလီၤ. ဘၣ်ဆၣ်တနံၤညါအံၤန့ၣ် ပကွၢ်က့ၤဒီးပထံၣ်ဘၣ်လၢဆီထံသီအတၢ်အိၣ်ဖှိၣ်န့ၣ် မ့ၢ်တၢ်အိၣ်ဖှိၣ်လၢအကတဲာ်ကတီၤသးလီၤတံၢ်လီၤဆဲး လၢမုၢ်နံၤလီၤဆီအံၤအဂီၢ်န့ၣ် ဖျါဝဲတြၢၤကလာ်န့ၣ်လီၤ. တၢ်သူၣ်ဝံၣ်သးဆၢ တၢ်ရဲၣ်တၢ်ကျဲၤတမံၤလၢ်လၢ်န့ၣ်မ့ၢ် တၢ်လၢအမၤလၢပှဲၤထီၣ် ပၢ်မုၢ်နံၤတၢ်တိာ်သ့ၣ်တဖၣ်, အဃိသတးဒီးတနံၤညါအံၤ လၢတၢ်ကတိၤသကိးတၢ်ဟ့ၣ်ဂံၢ်ဟ့ၣ်ဘါန့ၣ် ယအဲၣ်ဒိးဖှိၣ်ဃီၤ တၢ်ဂ့ၢ်တၢ်ကျိၤအမိၢ်ပှၢ်လၢအမ့ၢ်ဝဲဒၣ် ဘၣ်အမုၢ်နံၤလၢ ဘၣ်တၢ်မိၢ်အီၤလၢတၢ်တိာ် ပၢ်အမုၢ်နံၤ လၢဘၣ်တၢ်မိၢ်အီၤလၢတၢ်တိာ်, ပသ့ၣ်ညါဘၣ်စဲဃဲၤ လၢဟီၣ်ခိၣ်ဒီဘ့ၣ် ပှၤလၢအမၤပၢ်အမုၢ်နံၤအိၣ်ဝဲဒၣ်, ဘၣ်ဆၣ်ဒီးပမ့ၢ်ကွၢ်က့ၤ ပဝဲပှၤခရံာ်ဖိ ဒီးပမ့ၢ်ကွၢ်က့ၤ တၢ်အိၣ်ဖှိၣ် လၢအမ့ၢ် ပှၤခရံာ်ဖိအတၢ်အိၣ်ဖှိၣ်သ့ၣ်တဖၣ် အါတက့ၢ် ကီၢ်အဘ့ၣ် 80 န့ၣ် မၤဝဲတၢ်ရဲၣ်တၢ်ကျဲၤလၢအမ့ၢ် ပၢ်မုၢ်နံၤအံၤန့ၣ်လီၤ. ပထံပကီၢ်အဝဲအံၤန့ၣ် အဝဲသ့ၣ်သုးကျဲၤဝဲပၢ်မုၢ်နံၤလၢ လါမၤရှးလါပှဲးဆၢကတီၢ်, ပမ့ၢ်ပာ်သူၣ်ပာ်သး အဝဲသ့ၣ်မၤပၢ်မုၢ်နံၤန့ၣ် အဝဲသ့ၣ်မၤဝဲ စးပ့ၤဟီပၠီပှဲၤဒီး တၢ်ဟ့ၣ်က့ၤပၢ်သ့ၣ်တဖၣ် တၢ်မၤလၤကပီၤပၢ်သ့ၣ်တဖၣ်အတၢ်ရဲၣ်တၢ်ကျဲၤန့ၣ်လီၤ. မ့မ့ၢ်ပှၤတရူးဖိသ့ၣ်တဖၣ်လၢဟီၣ်ကီၢ်ဖဲန့ၣ်န့ၣ် အဝဲသ့ၣ်မၤလၤကပီၤပၢ်မုၢ်နံၤလၢ လါအီကူး 8 သီ, အဃိသတးဒီးအဝဲသ့ၣ်ကိးဝဲပၢ်န့ၣ် ပၢ်ပၢ် တၢ်လၢပၢ်န့ၣ်ဃိး, အဃိသတးဒီး ဃိးဃိးအဝဲအံၤန့ၣ် အဝဲသ့ၣ်ပာ်သူၣ်ပာ်သးဝဲ ဒီးမၤလၤကပီၤဝဲပၢ်. ဘၣ်ဆၣ်ဒီးတနံၤညါအံၤ လၢအမ့ၢ်တၢ်မၤလၤကပီၤပၢ်အဝဲအံၤ လၢအမ့ၢ်ပၢ်မုၢ်နံၤလၢဘၣ်တၢ်မိၢ်အီၤလၢတၢ်တိာ်န့ၣ် ယအဲၣ်ဒိးပာ်လီၤတၢ်သၢဘီ ဒီးယကမၤကတၢၢ်န့ၣ်လီၤ. တၢ်တၢတဘီန့ၣ် ပဝဲလၢသူၣ်ဂ့ၢ်သးကျိၤတကပၤ ပၢ်မုၢ်နံၤအတၢ်ဟဲကဲထီၣ်အဂ့ၢ်န့ၣ် ယအဲၣ်ဒိးပာ်ဖျါထီၣ်တစဲးန့ၣ်လီၤ. တုၤမ့ၢ်ပတဲပၢ်မုၢ်နံၤန့ၣ် ပသ့ၣ်နီၣ်ထီၣ်စ့ၢ်ကီး ဖိမုၣ်လၢအမ့ၢ်ဝဲဒၣ် Sorona Smart Dodd အဝဲအံၤမ့ၢ် ဖိမုၣ်တဂၤလၢအမိၢ်သံသဒၣ်အီၤ, ဒီးဘၣ်တၢ်လုၢ်ဒုးဒိၣ်ထီၣ်အီၤလၢဖိဃုဂၤလၢပၢ်, အဃိသတးဒီး အဝဲအံၤမ့ၢ်တၢ်တခါလၢပဂ့ၢ်ကွၢ်က့ၤ အဃိသတးဒီး အဝဲအနီၢ်ကစၢ်ဒၣ်ဝဲ ပလၢၢ်ဘၣ်ဝဲလၢ ဖဲန့ၣ်အဆၢကတီၢ်န့ၣ် ပှၤမၤမိၢ်မုၢ်နံၤ, ဒီးအဝဲန့ၣ်ပလၢၢ်ဘၣ်ဝဲလၢ အဝဲအတၢ်ဘၣ်ကူဘၣ်ဂာ်ဘူးဘူးတံၢ်တံၢ်မ့ၢ်ပၢ်အဃိသတးဒီး သးလၢအအဲၣ်ဒိးလၢ မုၢ်တနံၤန့ၣ် ယကမၤလၤကပီၤဘၣ်ပၢ် လၢအမ့ၢ်ပၢ်မုၢ်နံၤ, ပမ့ၢ်ဘၣ်တဲအဖုၣ်ဒီး အဝဲအိၣ်ဒီးတၢ်လဲၤကတိၤတၢ်ဒီး တၢ်အိၣ်ဖှိၣ်သရၣ်လၢအအိၣ်ဘူးဒီးအဝဲ, ဒီးအဝဲအိၣ်ဝဲဒၣ်လၢ တၢ်လီၢ်တၢ်ကျဲလၢအမ့ၢ်ဝဲဒၣ် Spokane လၢအမ့ၢ် Washington ဝဲန့ၣ် အဝဲဒၣ်လဲၤဒီးတဲဝဲတၢ်အိၣ်ဖှိၣ်သရၣ် အနီၢ်နီၢ်ခိန့ၣ် အဝဲအဲၣ်ဒိးမၤဝဲဒၣ်ပာ်အမုၢ်နံၤလၢအပၢ် အနံၤအိၣ်ဖျဲၣ်ဆၢက့ၤလၢအမ့ၢ်လါ June 5 သီ, ဘၣ်ဆၣ်ဒီးတၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤအဃိသတးဒီး ဖဲ 1910 လါ June 19 သီန့ၣ် အဝဲသူၣ်ခုသးခုဘၣ်မၤဘၣ်ဝဲပာ်မုၢ်နံၤ လၢတၢ်မၤလၤကပီၤပၢ်လၢအမ့ၢ်ပၢ်တဂၤလၢအလုၢ်ဒုးဒိၣ်ထီၣ်ဖိဃုဂၤ လၢအနီၢ်ခိလၢသူၣ်ဝံၣ်သးကျိၤလၢတၢ်ကပၤကပၤအဃိသတးဒီး အဝဲသးခုဘၣ် တကတၢၢ်ဒ်ဖဲန့ၣ်ဘၣ်. ဖဲ 1916 န့ၣ် အမဲရကၤသမ္မတ Woodrow Wilson ဟ့ၣ်ဂံၢ်ဟ့ၣ်ဘါဝဲထံဖိကီၢ်ဖိသ့ၣ်တဖၣ်လၢ ကအိၣ်ဒီးတၢ်မၤလၤကပီၤပၢ် ဒီးတုၤလီၤလၢ 1924 န့ၣ် သမ္မတ Calvin Coolidge ဟ့ၣ်ဂံၢ်ဟ့ၣ်ဘါဝဲ အမဲရကၤအပဒိၣ်သ့ၣ်တဖၣ် ကပာ် ပာ်အမုၢ်နံၤဝဲအံၤလၢအမ့ၢ်ဝဲဒၣ် national holiday ဒီထံဒီကီၢ်ညါ လၢပှၤကပာ်ကဲအီၤဒီး ပှၤကဖှိၣ်ဃီၤအတၢ်ဆိကမိၣ်ဆူပာ်မုၢ်နံၤဝဲအံၤန့ၣ်မ့ၢ် တၢ်ရဲၣ်တၢ်ကျဲၤအဝဲအံၤဟဲကဲထီၣ်အသးအဂ့ၢ်အကျိၤ တၢ်ဂ့ၢ်မိၢ်ပှၢ်လၢ Smart Dodd အဝဲအံၤ Soronha Smart Dodd အဝဲအံၤန့ၣ် တၢ်လၢအိၣ်လၢအသးပူၤန့ၣ် ပၢ်လၢအအဲၣ်ယၤအလဲၤသကိးတၢ်ဒီးယၤဒီးအတူၢ်ဆါသးလၢယဂီၢ်န့ၣ် အလီၢ်အိၣ်ဒီးယကဘၣ်မၤလၤကပီၤအီၤန့ၣ်လီၤ. အဝဲအံၤအတၢ်ပညိၣ်, ဒီးတကးဒံးဘၣ်မုၢ်မဆါတနံၤညါအံၤစ့ၢ်ကီး ပဝဲပမၤပာ်မုၢ်နံၤစ့ၢ်ကီး ယနာ်စ့ၢ်ကီးလၢ ပဝဲတၢ်အိၣ်ဖှိၣ်အဂီၢ်မ့ၢ် ပဒုးသ့ၣ်ညါပတၢ်အိၣ်ဖှိၣ်ဖိသ့ၣ်တဖၣ် တုၤမ့ၢ်ပပၢ်ပာ်မုၢ်နံၤန့ၣ် မ့ၢ်စ့ၢ်ကီးပတၢ်တုၤဃီၤဆူပပၢ်ကစၢ်ယွၤ အဃိသတးဒီး ကစၢ်ခရံာ်အနီၢ်ကစၢ်တဲဝဲဒၣ်, မ့တမ့ၢ်ဘၣ်လၢယၤဒီးပလဲၤဆူပၢ်အိၣ်တသ့နီတဂၤဘၣ်. ယဲဒၣ်အံၤယမ့ၢ်ကျဲတၢ်မ့ၢ်တၢ်တီတၢ်မူ ultimate goal န့ၣ် ပသ့ၣ်နီၣ်ထီၣ် ပပၢ်ကစၢ်ယွၤလၢအတ့လီၤန့ၢ်ပှၤပပၢ်သ့ၣ်တဖၣ် လၢကကဲထီၣ် ဒိၣ်ထီၣ်ထီလၢပတၢ်အိၣ်မူအပူၤ, ဒီးတနံၤညါအံၤ Soronha Smart Dodd အနီၢ်ကစၢ်ဒၣ်ဝဲ အိၣ်ဒီးတၢ်စံးဘျုးက့ၤပၢ်, ဒီးတၢ်လူၤထွဲမၤထွဲက့ၤပၢ်အတၢ်အိၣ်မူ, ဒီးအဝဲအံၤမ့ၢ်တၢ်တၢတခါလၢယအဲၣ်ဒိးပာ်ဖျါန့ၣ်လီၤ. တၢ်ခံခါတခါန့ၣ် ဒ်ဖိတဂၤ ယၤတကပၤဒ်မ့ၢ်ပၢ်တဂၤအသိး, တကပၤစ့ၢ်ကီး ယမ့ၢ်စ့ၢ်ကီးဖိတဂၤအသိးန့ၣ်, တၢ်ဒ်ဖိတဂၤအသိးအိၣ်ဒီးတၢ်ပာ်ဖျါထီၣ်က့ၤ ပၢ်အတၢ်အဲၣ် ဒီးပၢ်အတၢ်မၤဂ့ၤသ့ၣ်တဖၣ် ပှၤကွဲးတၢ်တဂၤပာ်ဖျါထီၣ်ဝဲဒၣ် ဖိကိးဂၤဒဲး ပာ်ဖျါထီၣ်က့ၤပၢ်အတၢ်ကတိၤဒီး ပၢ်အတၢ်မၤလၢအဝဲသ့ၣ်အတၢ်အိၣ်မူပူၤန့ၣ်လီၤ. ပှၤဝဲန့ၣ်အမံၤလၢ Terry Guillemette အဝဲပာ်ဖျါထီၣ်ဝဲ, အဲၣ်ဒိးပာ်ဖျါဝဲဒၣ်လၢပဝဲဖိကိးဂၤဒဲးန့ၣ် ပမ့ၢ်ပှၤသ့ၣ်တဖၣ်လၢ သ့ၣ်နီၣ်ထီၣ်က့ၤပၢ်အတၢ်ကတိၤဒီးပၢ်အတၢ်မၤသ့ၣ်တဖၣ် လၢပတၢ်အိၣ်မူအပူၤကိးဂၤဒဲးလီၤ. အဃိသတးဒီးတနံၤညါအံၤ ယအဲၣ်ဒိးဖှိၣ်ဃီၤက့ၤယနီၢ်ကစၢ်ဒၣ်အံၤ တၢ်ဘၣ်ထွဲဒီးယပၢ် ယပၢ်န့ၣ် အဝဲအတၢ်ကတိၤအိၣ်ဝဲတဖျၢၣ်, ကဲထီၣ်လံာ်မဲာ်ဖျၢၣ်လၢပှၤအါဂၤဖးသ့အီၤတက့ၢ်. ပှၤထူးပှၤတီၤ, ပှၤဖှီၣ်ပှၤယာ်, ပှၤသ့လံာ်သ့လဲၢ်, ပှၤတသ့လံာ်သ့လဲၢ်, ပှၤသးပှၢ်, ပှၤသးစၢ်, ပှၤဖိသၣ်, နတၢ်ဆၢထၢၣ်ဆ့ၣ်နီၤန့ၣ် ပှၤအါဂၤ, နကဘၣ်ကဲထီၣ်လံာ်မဲာ်ဖျၢၣ်လၢပှၤအါဂၤဖးသ့ တၢ်သ့ၣ်တဖၣ်အံၤ လၢယဆံးဆံးအခါန့ၣ် မ့ၢ်တနၢ်ပၢၢ်ဘၣ်ဆၣ်ဒီး မုၢ်တနံၤညါအံၤ အတၢ်ကတိၤဝဲအံၤန့ၣ်မ့ၢ် တၢ်လၢအကဲထီၣ်က့ၤတၢ်သဟီၣ်တခါ, တုၤမ့ၢ်ယမၤတၢ်တခါခါန့ၣ် တၢ်ဆိကမိၣ် မ့ၢ်ပှၤကိးဂၤဒဲးဖးယၤသ့ကစီဒီဧါ. မ့ၢ်ပှၤဖးယၤသ့ထဲပှၤထူးပှၤတီၤဧါ. အဝဲအံၤမ့ၢ်တၢ်တခါတခါလၢဒုးသ့ၣ်နီၣ်ထီၣ်က့ၤယၤ, my father word, ယပၢ်အတၢ်ကတိၤအဝဲအံၤမ့ၢ် တၢ်လၢအထင်ဟပ်က့ၤ ပာ်ဖျါက့ၤလၢယတၢ်အိၣ်မူအပူၤ မုၢ်တနံၤအံၤ မၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး တၢ်လၢယဆိကမိၣ်က့ၤန့ၣ် ယကဲထီၣ် လံာ်မဲာ်ဖျၢၣ်လၢပှၤအါဂၤဖးသ့ကစီဒီဧါန့ၣ် မ့ၢ်တၢ်လၢ ယသ့ၣ်နီၣ်ထီၣ်က့ၤပာ်အတၢ်ကတိၤ ဒ်န့ၣ်အသိး ယပာ်အတၢ်ဟ့ၣ်ဂံၢ်ဟ့ၣ်ဘါ ပဝဲပအိၣ်လၢကစၢၢ်ခိၣ် ဒီးပဒိၣ်ထီၣ်ဘၣ်လၢ 1 လွံၢ် 1 အဆၢကတီၢ်အဃိသတးဒီး ယပၢ်န့ၣ် အဝဲအိၣ်ဒီး တၢ်တဲလီၤပဝဲသ့ၣ်တဖၣ်, ပဒီပုၢ်ဒီဝဲၢ်အိၣ်ဃိးဂၤအဃိသတးဒီး ယပၢ်တဲဝဲ တၢ်ဟ့ၣ်ဂံၢ်ဘါတခါတဲဝဲဒၣ်လၢ ပဝဲပစိၤပဆၢကတီၢ်န့ၣ် ပတဲနၤ ဖိဒိၣ်ဝဲအံၤန့ၣ် ယကဟ့ၣ်နၤတၢ်န့ၢ်သါလၢဆီၣ်အဝဲန့ၣ်, ဒီးဖိဆံးနကန့ၢ်ဘၣ်တၢ်န့ၢ်သါအဝဲန့ၣ်, ဘၣ်ဆၣ်ဒီးတုၤမ့ၢ်တုၤလၢသုဖိသုလံၤအဆၢကတီၢ်န့ၣ် ဘၣ်သ့ၣ်သ့ၣ် သုကတဲဒီး ဖိဒိၣ်အဝဲန့ၣ် တူၢ်ရ့ၣ်အဝဲန့ၣ်မ့ၢ်န့ၢ်နဂီၢ်, မၢ်ကူးအဝဲန့ၣ်မ့ၢ်နဂီၢ်, ဒီးယပၢ်တၢ်ကတိၤတကတၢၢ်ဖဲအံၤဘၣ်. တၢ်န့ၢ်သါလၢအမ့ၢ်တၢ်ကူၣ်ဘၣ်ကူၣ်သ့အဝဲအံၤန့ၣ် ယမၢသုမၤန့ၢ်အဝဲအံၤန့ၣ် တကတၢၢ်လၢသုဘၣ်. သုဟ့ၣ်ခီဟ့ၣ်နီၤက့ၤသုဖိလံၤတဆီဘၣ်တဆီသ့ဝဲန့ၣ်လီၤ. ယပၢ်အိးထီၣ် ပဝဲဒီပုၢ်ဝဲၢ်ဃိးဂၤအမဲာ် တၢ်အိၣ်ဒီးအဝဲလၢအမ့ၢ်တၢ်လီၢ်တၢ်ကျဲအဝဲအံၤန့ၣ် မ့ၢ်ဒၣ်ကယိာ်လၢကကဲထီၣ်တၢ်န့ၢ်သါဘၣ်ဆၣ်ဒီး တၢ်န့ၢ်သါအဂ့ၤကတၢၢ်လၢအမ့ၢ်တၢ်ကူၣ်ဘၣ်ကူၣ်သ့အဝဲအံၤန့ၣ် ယပၢ်တဲဝဲလၢ ဂုာ်ဟံးဃာ်ကိးဂၤဒဲး အကါကတၢၢ်ဒုး ချၢၣ်လၢ်တီၤထီကၠိဒုးထီၣ်ဘၣ်ကိးဂၤဒဲး တနီၤနီၤဒုးဖျိထီၣ်ဝဲ ဒီးကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်, ဒီးယပၢ်တၢ်ကတိၤဝဲအံၤန့ၣ်မ့ၢ်တၢ်လၢအကဲထီၣ်ခီၣ်တဃာ်. မုၢ်မဆါတနံၤညါအံၤ ပဝဲသ့ၣ်တဖၣ် တၢ်လၢပဟ့ၣ်ခီဟ့ၣ်နီၤယပဖိသ့ၣ်တဖၣ်, ဒီးတၢ်လၢပဆိကမိၣ်ထီၣ်က့ၤပပၢ်အတၢ်အဲၣ်သ့ၣ်တဖၣ် ယပၢ်အတၢ်ဟ့ၣ်ဂံၢ်ဟ့ၣ်ဘါဒီးအတၢ်ဒုးဆိကမိၣ်ပှၤ idea အဝဲအံၤ တၢ်န့ၢ်သါလၢနဟ့ၣ်ခီဟ့ၣ်နီၤက့ၤနဖိဒီးနဖိဟ့ၣ်ခီဟ့ၣ်နီၤက့ၤတကတၢၢ်ဘၣ် တၢ်ကူၣ်ဘၣ်ကူၣ်သ့အဝဲအံၤန့ၣ် ဂုာ်ဟံးဃာ် ဒီးဟ့ၣ်ခီဟ့ၣ်နီၤက့ၤတက့ၢ်. ယပၢ်အတၢ်ဟ့ၣ်ဂံၢ်ဟ့ၣ်ဘါ ဖဲယသးလီၤဘှံးအဆၢကတီၢ် ယအိၣ်ထီၣ် 13 နံၣ်ဝံၤဒီး တၢ်ဆိကမိၣ်ဟဲထီၣ်က့ၤလၢယသးပူၤ, ယမၤလိလံာ်အဝဲအံၤ 3 နံၣ်ဝဲန့ၣ် ယမုၢ်သူၣ်ဖးလၢ် မၤအ့သးန့ၣ် သးအံၤ, ဒီးယကဟးထီၣ်ဒီး ယကမၤက့ၤဒၣ်တၢ်သူၣ်တၢ်ဖျးန့ၣ်လီၤ. ဖဲန့ၣ်အဆၢကတီၢ် ယပၢ်တဲဝဲ, ဖိခွါဧၢ, နတကးဘၣ်နီတကးဒံးဘၣ်ဒီး နမ့ၢ်သးဟးဂီၤဒီး ဆူညါနကအိၣ်မူနကမၤဒ်လဲၣ်. တၢ်ကီတၢ်ခဲအိၣ်ဒၣ်ကယၢၢ်, တၢ်ကျဲးစၢးတၢ်သးစွ့ကတုာ်အဃိသတးဒီး နကမၤနၢၤတၢ်သပှၢ်ပှၢ်လီၤ. ယပၢ်ဟ့ၣ်ယၤတၢ်ဒိယိယိဖိ, ယမ့ၢ်ပှၤဟးခိးဟးခးတၢ်တဂၤန့ၣ်လီၤ. ဖဲယလဲၤဆူပှၢ်ပူၤ, ဒီးယထံၣ်စိဃီၤတၢ်မံၤလၤ, ဆီမံတဘ့ၣ်လၢအယံၤန့ၣ်, ဒ်သိးကတုၤလၢတၢ်ထုကဖၣ်အဆၢကတီၢ်န့ၣ်, ယဘၣ်ခးလီၤယခီၣ်ခါတကးတကးန့ၣ် ယဘၣ်ထၢသ့ၣ်လၢ်တဘ့ၣ်ဘၣ်တဘ့ၣ်, ဒ်န့ၣ်အသိး တၢ်လၢအိၣ်လၢယလိၤ ထၢၣ်ဒီးကျိဝဲအံၤန့ၣ် ဒ်သိးသုတသီၣ်အဂီၢ်န့ၣ် ယကဘၣ်ထိန်းသး, အဃိသတးဒီး ယကပၢၤဘၣ်လီၤဒီးယဂံၢ်ယဘါဘၣ်လၢာ်, ဒီးယပၢ်တၢ်ကတိၤဘၣ်ဆၣ်ဒီး, တုၤမ့ၢ်နတုၤလၢဆီမံထုကဖၣ်ဒီးနခးဆီမံန့ၣ်န့ၣ် နကသးခုဘၣ်လီၤ. အဃိသတးဒီးဖိခွါဧၢ, အခဲအံၤ နဖျဲးအတီ 10 တမ့ၢ်မး နလီၤတဲာ်ဒံးဘၣ်, နတဖျိဒံးဘၣ်အီၤ. အဃိသတးဒီးနခးလီၤနခီၣ်အဝဲအံၤန့ၣ်, အဝဲအံၤဘၣ်သ့ၣ်သ့ၣ်ကမ့ၢ်တၢ်ဆူးတၢ်မဲ တၢ်လၢအကီခဲသ့ၣ်တဖၣ်, နရှဲကွံာ်မ့ၢ်ဝံၤဒီး နကတုၤဆူဖီတၢၣ်လီၤ. ယပၢ်အတၢ်ဟ့ၣ်ဂံၢ်ဟ့ၣ်ဘါအံၤ, ယသူတုၤလၢမုၢ်မဆါတနံၤညါအံၤ တၢ်သးခုကစီၣ်အတၢ်ဖံးတၢ်မၤအပူၤ, တုၤလီၤလၢတၢ်လဲၤခီဖျိလၢအကတံာ်ကတူာ်တၢ်သ့ၣ်တဖၣ်အံၤန့ၣ်, ယသ့ၣ်နီၣ်ထီၣ်က့ၤယပၢ်နီၢ်ကစၢ်ဒၣ်ဝဲ, ဖိခွါဧၢ, နတခးနီတခါဒံးဘၣ်, နကခးဘၣ်အဂီၢ်န့ၣ် နဘၣ်သ့ၣ်ညါလၢတၢ်ဆူးတၢ်မဲသ့ၣ်လၢ်ဝးလၢ်ဒီး, တၢ်လၢအနီတံၢ်ဃာ်ကအိၣ်ဝဲဘၣ်ဆၣ်ဒီး, တုၤမ့ၢ်နတုၤဆူ နထုခးဆၢကတီၢ်နခါန့ၣ်န့ၣ် နကသးခုဘၣ်လီၤ. အဝဲအံၤမ့ၢ် တနံၤညါအံၤ ပမၤက့ၤပာ်မုၢ်န့ၢ်ယနီၢ်ကစၢ်ဒၣ်ယဲ, ယသ့ၣ်နီၣ်ထီၣ်က့ၤ ယပာ်အတၢ်ကတိၤ ဒီးယပာ်တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်, ဒီးတၢ်ခံခါတခါလၢယပာ်တၢ်မၤသ့ၣ်တဖၣ်, deed, ယပာ်န့ၣ် ဒ်တၢ်အိၣ်ဖှိၣ်ဖိတဂၤအသိးန့ၣ် အဝဲမၤဝဲ တၢ်အိၣ်ဖှိၣ်သးပှၢ်သဲးထီတဘျုးနံၣ် လၢအတၢ်မၤပူၤန့ၣ် တၢ်အိၣ်ဖှိၣ်တၢ်ဖံးတၢ်မၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဒီးဒ်အမ့ၢ် သဲးထီသးပှၢ်တဂၤအသိးန့ၣ် တၢ်ဂ့ၢ်တမံၤလၢ်လၢ်န့ၣ် ဟဲဘၣ်လၢအဖီခိၣ်, ဒီးအဝဲန့ၣ် လၢတၢ်ဖံးတၢ်မၤအဖီခိၣ်န့ၣ် တၢ်လၢယထံၣ်န့ၣ် အဝဲဖးလံာ်စီဆှံဆူၣ်, အဝဲဖးလံာ်ဆူၣ်, ဒီးထီၣ်ဘါယွၤဆူၣ်, အဝဲမ့ၢ်တၢ်တခါလၢယထံၣ်ဘၣ်က့ၤ အတၢ်ဖံးတၢ်မၤလၢသူၣ်ဂ့ၢ်သးကျိၤတကပၤ အဂၤတကပၤစ့ၢ်ကီး ဒ်အမ့ၢ်ထံဖိကီၢ်ဖိတဂၤ ဒူဖိသဝီဖိတဂၤအသိး, အဝဲမ့ၢ်စ့ၢ်ကီး တၢ်မၤစ့ၢ်ကီး သဝီသးပှၢ်, ဒီးကဲထီၣ်စ့ၢ်ကီးသဝီပူၤ ပှၤလၢအလဲၤလၢညါဘၣ်ဃးဒီးသဝီအတၢ်ဂ့ၢ်အခၢ သဝီအတၢ်ဂ့ၢ်ကီသ့ၣ်တဖၣ်, ယသ့ၣ်နီၣ်ထီၣ် ဖဲပဆံးဆံးအခါန့ၣ် ဒူပူၤသဝီပူၤ ပှၤဘၣ်ကီဘၣ်ခဲ, ဒီးပှၤလၢ သဝီခိၣ်သဝီနၢ်သ့ၣ်တဖၣ်တအိၣ်ဆၢကတီၢ်န့ၣ် ပှၤဟဲဆူယပၢ်အိၣ်ဒီး မၤစၢၤ လီၤဆီဒၣ်တၢ် ဖဲန့ၣ်အဆၢကတီၢ်န့ၣ် ပှၤကိးပီၣ်တၢ်အဆၢကတီၢ်, ပှၤဟဲကိးယပၢ်ဒီးပၢ်ဧါ, ဖဲတၢ်ဆၢကတီၢ်တုၤဃီၤလၢ ယပၢ်ဟဲက့ၤဃီလိာ်မ့ၢ်သီမး ယမိၢ်တဲလၢယသးခုလီၤ. ဒ်သဝီခိၣ်နၢ်တဂၤအသိး အဝဲအိၣ်ဒီးတၢ်လုၢ်ထီၣ်အဆၢကတီၢ်, တၢ်လုၢ်ထီၣ်အဂံၢ်ဘါ, တၢ်ပာ်ဖျါထီၣ် တၢ်အဲၣ်ဘၣ်ဒူသဝီ, အဝဲအံၤမ့ၢ်တနံၤညါအံၤဆိကမိၣ်က့ၤ ဒီးယသ့ၣ်နီၣ်ထီၣ်က့ၤ ယပာ်တၢ်မၤလၢဒူပူၤသဝီပူၤ, ယပာ်တၢ်မၤလၢတၢ်အိၣ်ဖှိၣ်အပူၤ, အဝဲအံၤမ့ၢ်တၢ်ကဲထီၣ်တၢ်သဟီၣ်ဖးဒိၣ်တခါလၢ ယတၢ်မၤတၢ်သးခုကစီၣ်အပူၤ, ဒီးအဝဲအံၤမ့ၢ်တၢ်တခါလၢ ဒ်ဖိတဂၤအသိး တၢ်ပာ်ဖျါထီၣ်က့ၤ ကစၢ်ယွၤအတၢ်အဲၣ် မ့ၢ်က ပှၤဖးထီၣ်လံာ်စီဆှံ လၢအပာ်ဖျါထီၣ်ဝဲဒၣ်လၢ စံးထီၣ်ပတြၢၤ 32 အဆၢဖိ 7 န့ၣ်, နဲဒၣ်အံၤ နမ့ၢ်ယတၢ်အိၣ်ခူသူၣ်လီၤ, my hiding place. ဒီးတကးဒံးဘၣ်, နမၤပူၤဖျဲးယၤလၢတၢ်ကိၢ်တၢ်ဂီၤ, နဒုးအိၣ်ဝးတရံးယၤလၢ တၢ်သးဝံၣ်ဘၣ်ဃးဒီးတၢ်မၤပူၤဖျဲးလီၤ. အဝဲအံၤမ့ၢ်တၢ်ဆိကမိၣ်ထီၣ်က့ၤပၢ် ဒီးအတၢ်ကတိၤဒီးအတၢ်မၤဂ့ၤသ့ၣ်တဖၣ်န့ၣ်လီၤ. တၢ်သၢခါတခါဒီးအကတၢၢ်တခါ ယအဲၣ်ဒိးပာ်ဖျါထီၣ်ဝဲဒၣ် ဒ်ပၢ်တဂၤအသိး, မုၢ်မဆါတနံၤအံၤ ဒ်ပၢ်တဂၤအသိးန့ၣ် ကစၢ်ယွၤဟ့ၣ်ယၤတၢ်မနုၤလဲၣ်. ကစၢ်ယွၤဟ့ၣ်ပှၤတၢ်မနုၤလၢ ပဘၣ်ပၢဆှၢဟံၣ်ပူၤဃီပူၤလဲၣ်. ပကွၢ်က့ၤ လၢ Darren Priest အတၢ်စံၣ်တဲၤတဲလီၤပူၤန့ၣ် ပာ်ဖျါထီၣ်ဝဲဒၣ်တၢ်သၢမံၤ လၢကစၢ်ယွၤဟ့ၣ်ပၢ်အရိ လၢကမၤလၢပှဲၤ ဟံၣ်ဖိဃီဖိအတၢ်မၤ မူဒါတၢတခါ ရိတၢတခါမ့ၢ်ဒၣ် ကစၢ်ယွၤဟ့ၣ်ပၢ်တဖၣ်ဒ်ပှၤလုၢ်တၢ်ဒိၣ်အသိး priest ပကွၢ်က့ၤ ဟံၣ်ဖိဃီဖိအသူၣ်ဂ့ၢ်သးကျိၤ ပၢ်မ့ၢ်ပှၤကါဒိၣ်အဃိသတးဒီး ကစၢ်ယွၤဟ့ၣ်ပၢ်သ့ၣ်တဖၣ်လၢ priest အရိ လၢကမ့ၢ်ပှၤလၢအလုၢ်ထီၣ်ဖိသ့ၣ်တဖၣ် လၢကမ့ၢ်ဖိလၢအနၢ်လိၤ ဖိလၢအကဲဘျုးကဲဖှိၣ် ပမ့ၢ်ကွၢ်က့ၤ ကစၢ်ယွၤအခ့အပှၤ လၢအမ့ၢ်ဝဲဒၣ်စီၤယိၤဘး, လံာ်ယိၤဘး 1 အဆၢဖိ 1 တုၤလၢ 15 အဝဲလုၢ်ထီၣ်ဝဲအဖိအလံၤသ့ၣ်တဖၣ် အဃိသတးဒီး ဒ်အသးအန့ၣ်အလၣ်အသိး ဒ်ပစံးတၢ်အသိး စီၤယိၤဘးအနီၢ်ကစၢ်ဒၣ်ဝဲ ဟံၣ်ဖိဃီဖိဖိလံၤသ့ၣ်တဖၣ်အဂီၢ်န့ၣ် အဝဲလုၢ်ထီၣ်ဝဲ, အဃိသတးဒီးအဝဲပာ်ဖျါထီၣ်ဝဲဒၣ် ဘၣ်သ့ၣ်သ့ၣ်ဖိလံၤသ့ၣ်တဖၣ် တၢ်ကမၣ်လၢပတသ့ၣ်ညါသ့ၣ်တဖၣ်အိၣ်အဃိသတးဒီး ယလုၢ်ထီၣ်ယဖိသ့ၣ်တဖၣ် တနံၤညါအံၤ လၢပၢ်မုၢ်နံၤန့ၣ် ကစၢ်ယွၤဟ့ၣ်ပှၤ role လၢအမ့ၢ်ဝဲဒၣ် priest အဝဲအံၤန့ၣ် မ့ၢ်ပလုၢ်ထီၣ်ပတၢ်ထုကဖၣ်အါအါဂီၢ်ဂီၢ်လၢပဖိပလံၤအဂီၢ်စ့ၢ်ကီးဧါ. အဝဲမ့ၢ်တၢ်တခါလၢဒုးဆိကမိၣ်က့ၤယၤ ယဲယမ့ၢ်ပှၤမၤတၢ်သးခုကစီၣ်တဂၤအသိးန့ၣ် တဘျီဘျီစ့ၢ်ကီး တၢ်သူၣ်ဟးဂီၤသးဟးဂီၤတၢ်သ့ၣ်တဖၣ်ပၢၢ်ထီၣ်အဃိသတး တဘျီဘျီပတၢ်ထုကဖၣ်အဂံၢ်ဘါစၢ်လီၤ. George Muller အနီၢ်ကစၢ်ဒၣ်ဝဲ ဘၣ်ထုကဖၣ်လၢပှၤခံဂၤအဂီၢ် 38 နံၣ်မး ဒိးန့ၢ်ဘၣ်တၢ်စံးဆၢ. တဘျီဘျီပဖိပလံၤသ့ၣ်တဖၣ်အနာ်က့ၤ ဒီးတကနၣ်တၢ်အဃိသတးဒီး ပသူၣ်ဟးဂီၤသးဟးဂီၤ ဘၣ်ဆၣ်ဒီး ပကွၢ်က့ၤဒီးစီၤယိၤဘးအနီၢ်ကစၢ်ဒၣ်ဝဲ လုၢ်ထီၣ်အဖိသ့ၣ်တဖၣ် လၢယွၤ ဒ်သိးဖိသ့ၣ်တဖၣ်ကမ့ၢ်ဖိလၢအနၢ်လိၤ. တနံၤညါအံၤ ကစၢ်ယွၤဟ့ၣ်ပှၤ role လၢအမ့ၢ် priest အဝဲအံၤန့ၣ် ပကလုၢ်ထီၣ်ပဖိသ့ၣ်တဖၣ် လၢတၢ်ထုကဖၣ်အါအါ, လၢတၢ်ဆၢပဖိသ့ၣ်တဖၣ်လၢတၢ်ဘူၣ်တၢ်ဘါအလီၢ်, ဒီးပကဘါယုၤပဖိပလံၤသ့ၣ်တဖၣ်လၢဟံၣ်ပူၤဃီပူၤ, အဝဲအံၤမ့ၢ်တၢ်တၢတခါလၢကစၢ်ယွၤဟ့ၣ်ပၢ်သ့ၣ်တဖၣ် role. ခံခါတခါ ကစၢ်ယွၤဟ့ၣ်ပၢ်သ့ၣ်တဖၣ် role ဒ်အမ့ၢ်ဝံတဂၤအသိး prophet လၢကအိၣ်ဒီးတၢ်နဲၣ်လိ instruction ဒ်န့ၣ်အသိး discipline သိၣ်ဃီၣ်သီဃီၣ်, မ့ၢ်က တၢတံၤမသ့းပာ်ဖျါထီၣ်ဝဲဒၣ် ဘၣ်ထွဲဒီးတၢ်ဂ့ၢ်တၢ်ကျိၤ ဒ်သိးပဖိပလံၤသ့ၣ်တဖၣ် ကမ့ၢ်ပှၤဒ်န့ၣ်န့ၣ် ပဝဲမိၢ်ပၢ် ပဝဲပၢ်သ့ၣ်တဖၣ်န့ၣ် ပကဘၣ်မ့ၢ်ပှၤလၢအဆၢအဝဲသ့ၣ်, အဃိသတးဒီးတဲဝဲဒၣ် မၤဒိၣ်ထီၣ်သုဖိအသးတဂ့ၤ. မ့မ့ၢ်လၢအ့းဖ့းစူးအဆၢဒိၣ် 6 န့ၣ် တဲဝဲဒၣ် ကဘၣ်မ့ၢ်ပဘၣ်လုၢ်အီၣ်လၢကစၢ်အတၢ်သိၣ်တၢ်သီဒီးအတၢ်သိၣ်ဃီၣ်သီဃီၣ်. တၢ်ခံခါတခါန့ၣ် ပဘၣ် instruct ပဖိသ့ၣ်တဖၣ်, ဒီးတကးဒံးဘၣ် ပဘၣ် discipline ပဘၣ်အိၣ်ဒီးတၢ်သိၣ်ဃီၣ်သီဃီၣ်ပဖိသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်တၢ်တခါလၢမုၢ်မဆါတနံၤညါအံၤ ပဝဲပၢ်သ့ၣ်တဖၣ် role လၢအမ့ၢ်ဝဲဒၣ် ဘၣ်ထွဲဒီးဝံတဂၤအဝဲအံၤန့ၣ် မ့ၢ်စ့ၢ်ကီးတၢ်လၢအကါဒိၣ် လၢပကဆှၢပဖိပလံၤသ့ၣ်တဖၣ် ဒ်သိးကမ့ၢ်ဖိလံၤသ့ၣ်တဖၣ် ကလူၤထွဲပ instruction ကလူၤထွဲပ discipline အဝဲအံၤန့ၣ် မ့ၢ်စ့ၢ်ကီးတၢ်လၢအကါဒိၣ်, ဒီးပမ့ၢ်ကွၢ်က့ၤလံာ်စီဆှံအပူၤန့ၣ် ပှၤလၢအလူၤထွဲကစၢ်ယွၤ instruction ဒီး discipline န့ၣ် လၢအမ့ၢ်ဝဲဒၣ်စီၤနိအၤ, အဝဲအနီၢ်ကစၢ်ဒၣ်ဝဲ လၢအဟံၣ်ဖိဃီဖိအဂီၢ်န့ၣ် ဒ်ကစၢ်ယွၤဟ့ၣ်ဝဲ instruction အသိးန့ၣ် အဝဲလူၤထွဲမၤထွဲဝဲ, ဒီးတကးဒံးဘၣ် ဖိသ့ၣ်တဖၣ်ကမ့ၢ်တၢ်ဒ်အဝဲန့ၣ် အဝဲကျဲၤဝဲ, အဃိသတးဒီးအဝဲဒီးအဟံၣ်ဖိဃီဖိန့ၣ် ပူၤဖျဲးဝဲဒီးထံဒိၣ်နိယွၤန့ၣ်လီၤ. မုၢ်မဆါတနံၤညါအံၤ ကစၢ်ယွၤဟ့ၣ်ပှၤ ပၢ် အမူအဒါ အ role ဒ်အမ့ၢ်ဝံတဂၤအသိးန့ၣ် ပကမ့ၢ်စ့ၢ်ကီး ပၢ်သ့ၣ်တဖၣ်လၢအသိၣ်သီဖိသ့ၣ်တဖၣ် အသိၣ်ဃီၣ်သီဃီၣ်ဖိသ့ၣ်တဖၣ် လၢကကဲထီၣ်ဖိနၢ်လိၤ ဖိလုၢ်ဒိၣ်ပှ့ၤဒိၣ်မ့ၢ်စ့ၢ်ကီး ပတၢ်န့ၢ်သါအဝဲအံၤ. တၢ်သၢခါတခါဒီးအကတၢၢ်တခါန့ၣ် ကစၢ်ယွၤဟ့ၣ်သါပှၤ ပၢ်ဒ်အမ့ၢ်စီၤပၤတဂၤအသိး king တုၤမ့ၢ်စီၤပၤန့ၣ် ပတဲလၢ govern ပကပၢအီၤ, ဒ်သိးပဟံၣ်ဖိဃီဖိကမ့ၢ်ဟံၣ်ဖိဃီဖိ, ဒ်သိးပဖိပလံၤသ့ၣ်တဖၣ်ကမ့ၢ်ဖိလံၤသ့ၣ်တဖၣ်လၢ အအိၣ်ဒီးတၢ်ဒိကနၣ်အဂီၢ်န့ၣ် ပဝဲပၢ်သ့ၣ်တဖၣ် ကစၢ်ယွၤဟ့ၣ်ပှၤ role လၢအမ့ၢ် governor လၢအမ့ၢ်ဝဲဒၣ် king န့ၣ်လီၤ. အဃိသတးဒီး ပကဘၣ်ပၢဆှၢဟံၣ်ဖိဃီဖိ, အဃိသတးဒီး ဒ်မ့ၢ်က လံာ်စီဆှံပာ်ဖျါထီၣ်ဝဲအသိးန့ၣ် ပှၤလၢအစံၣ်ညီၣ်ဒၣ်ဝဲအဟံၣ်ဂ့ၤဂ့ၤဘၣ်ဘၣ်, ပှၤလၢအသိၣ်နၢၤအဖိအလံၤ အိၣ်ဒီးတၢ်သူၣ်ကျၢၤသးကျၢၤခဲလၢာ်လီၤ. အဝဲအံၤမ့ၢ်တၢ်လၢအကါဒိၣ်စ့ၢ်ကီး, ပဝဲပၢ် ပမ့ၢ်ဟံၣ်ခိၣ်, ပမ့ၢ်ပှၤလၢအပၢဆှၢဟံၣ်ပူၤဃီပူၤ, အဃိသတးဒီးလၢအဝဲအံၤအဂီၢ်စ့ၢ်ကီး ပကဘၣ်မ့ၢ်ပှၤလၢအသိၣ်နၢၤပဖိပလံၤသ့ၣ်တဖၣ်, ပဘၣ်မ့ၢ်ပှၤလၢအသိၣ်နၢၤပဖိပလံၤသ့ၣ်တဖၣ်. အဃိသတးဒီး ယဖးက့ၤတၢ်ဝဲအံၤဒီး ယနီၢ်ကစၢ်ဒၣ်ဝဲ ဒ်အမ့ၢ်ပၢ်တဂၤ, ဒ်အမ့ၢ်သူၣ်ဂ့ၤသးကျိၤပၢ်တဂၤအသိးန့ၣ် တၢ်သ့ၣ်တဖၣ်မ့ၢ်တၢ်ဒုးသ့ၣ်နီၣ်ထီၣ်က့ၤယၤ, မ့ၢ်ကစၢ်ယွၤဟ့ၣ်သါယၤ ရိသၢမံၤအံၤ ယမၤလၢပှဲၤကစီဒီဧါ. ဒ်ပၢ်တဂၤအသိး မ့ၢ်ယအိၣ်ဒီးတၢ်ထုကဖၣ်အါအါလၢယဖိအဂီၢ်ကစီဒီဧါ. ယဆှၢလၢယဖိ ယဖိလံၤသ့ၣ်တဖၣ်တုၤလၢ သရိာ်စိမိၤကစီဒီဧါ. ဒ်ကစၢ်ယွၤဟ့ၣ်ပှၤပၢ် ဒ်ဝံတဂၤအသိးန့ၣ် မ့ၢ်ယအိၣ်ဒီးတၢ်သိၣ်ဃီၣ်သီဃီၣ် တၢ်သိၣ်ဂ့ၤသီဘၣ်ကစီဒီဧါ. မ့ၢ်ကစၢ်ယွၤဟ့ၣ်ပှၤဒ်ယမ့ၢ်ပှၤလၢအပၢဆှၢတၢ်တဂၤအသိးန့ၣ် မ့ၢ်ယပၢဆှၢယဖိပလံၤသ့ၣ်တဖၣ်, ယသိၣ်နၢယဖိယလံၤသ့ၣ်တဖၣ်ကစီဒီဧါ. မ့ၢ်တၢ်သံကွၢ်လၢယဂီၢ်. အဃိသတးဒီး Derek Prince စံးဝဲဒၣ်, ဒ်သိးပကမ့ၢ်ပၢ်သ့ၣ်တဖၣ်လၢအသိၣ်နၢအဖိအလံၤ, ဒီးတၢ်လၢကစၢ်ယွၤဟ့ၣ်ပှၤရိသၢမံၤအံၤ ကမၤလၢထီၣ်ပှဲၤထီၣ်အဂီၢ်န့ၣ် တၢ်တၢတခါန့ၣ် acknowledge သ့ၣ်ညါတူၢ်လိာ်ပၢ်မူဒါ. အဝဲအံၤ ပမ့ၢ်သ့ၣ်ညါတူၢ်လိာ်ပၢ်မူဒါန့ၣ် တၢ်သၢမံၤလၢကစၢ်ယွၤဟ့ၣ်ပှၤန့ၣ် ပမၤလၢပှဲၤသ့. တၢ်ခံမံၤတမံၤန့ၣ် ဆီၣ်လီၤသးလၢကစၢ်ယွၤအမဲာ်ညါ, တၢ်ပၢတၢ်ဆှၢ ပဟံၣ်ပူၤဃီပူၤ ပကဘၣ်ပာ်ဖျါထီၣ်တၢ်ဆီၣ်လီၤသး. သၢခါတခါန့ၣ် ပာ်ဖျါထီၣ်တၢ်နာ်ယွၤမျးကယၤပှဲၤပှဲၤလၢ တၢ်ကဲပၢ်အပူၤ လွံၢ်ခါတခါ အိၣ်ဒီးတၢ်သးခူတလ့ၢ် လၢတၢ်ကဲပၢ်အပူၤဒီး ယဲၢ်ခါတခါန့ၣ် ပၢ်အမူဒါ ကဘၣ်မ့ၢ်တၢ်လၢပမၤဆိအီၤလၢပတၢ်ဖံးတၢ်မၤအကျါ. အဂ့ၢ်ဒ်အံၤ, ပၢ်အမူဒါ ပၢ်အရိဝဲအံၤန့ၣ် မ့ၢ်ကစၢ်ယွၤဟ့ၣ်ပှၤအဃိသတးဒီး ပမ့ၢ်မၤဒ်တၢ်နဲၣ်ကျဲဝဲအံၤန့ၣ် ပၢ်ကမ့ၢ်ပၢ်လၢအကဲထီၣ်တၢ်ဆိၣ်ဂ့ၤလၢဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ ပှၤလၢအကွဲးလံာ်တဂၤပာ်ဖျါထီၣ်ဝဲဒၣ် လၢပှၤစံၣ်တဲၤတဲလီၤတၢ်နံၤဟူသၣ်ဖျါလၢမ့ၢ် Charles L. Spurgeon န့ၣ် တဲဝဲဒၣ်, ပၢ်သ့ၣ်ဧၢ, နဖိသ့ၣ်တဖၣ်ကအဲၣ်ယွၤပျံၤယွၤ, နသိၣ်လိအီၤမ့ၢ်ဒၣ်ကယၢၢ် တၢ်လၢနဒုးနၢ်ဟူအီၤတဲဝဲနနီၢ်ကစၢ်သ့ၣ်တဖၣ်န့ၣ် နကဘၣ်အိၣ်မူပျါအီၤ လၢအမ့ၢ်တၢ်အဲၣ်ထူအဲၣ်ယွၤ, လၢအမ့ၢ်တၢ်ပာ်ယွၤလၢနီၣ်ဂံၢ်တၢအဝဲအံၤမး နတၢ်ကဲပၢ်န့ၣ် ကမ့ၢ်တၢ်လၢတၢ်ပှဲၤန့ၣ်လီၤ. ဒ်ပစံးတၢ်အသိး, တၢ်လၢပကတိၤ, ဒီးပကတိၤလၢတၢ်အဲၣ်, ပကပာ်ဖျါထီၣ်တၢ်အဲၣ်, အဝဲအံၤမး ပကမ့ၢ်ပၢ်လၢအကဲထီၣ် ဒိၣ်ထီၣ်ထီလၢပဟံၣ်ဖိဃီဖိအဂီၢ်န့ၣ်လီၤ. တၢ်ကတိၤလၢခံကတၢၢ် တနံၤညါအံၤ ဒ်ယတဲတ့ၢ်အသိး, ဆီထံသီကညီဘျၢထံမၤဝဲပၢ်အမုၢ်နံၤ, တမ့ၢ် program base ဘၣ်. တမ့ၢ်စ့ၢ်ကီးပဟဲဒီးပကွၢ်နၣ်ရံၣ်တဖျၢၣ်, တမ့ၢ်ပဟဲဘါတၢ်ဆၢကတီၢ်ဘၣ်. မ့ၢ်ပတၢ်ဟ့ၣ်ပတၢ်ဆၢကတီၢ်ဆူကစၢ်ယွၤ ဒ်န့ၣ်အသိး ပဟဲဘူၣ်ထူဘါယွၤအဝဲအံၤန့ၣ် တမ့ၢ် performance ဘၣ်. တမ့ၢ်ပဟဲပာ်ဖျါထီၣ်တၢ်ဝဲဘၣ်. မ့ၢ်ပဟဲစံးထီၣ်ပတြၢၤကစၢ်ယွၤ praise, မ့ၢ်ပတၢ်ဟဲစံးထီၣ်ပတြၢၤကစၢ်ယွၤအဃိသတးဒီး တနံၤညါအံၤ ပၢ်အမုၢ်နံၤလၢဘၣ်တၢ်မိၢ်အီၤလၢတၢ်တိာ်ဝဲအံၤန့ၣ် တၢ်အဂံၢ်အထံးလၢ 1910 စိရိၤနၢ် တီၢ်အဝဲအံၤ အတၢ်စးထီၣ်နီၣ်ဂံၢ်တၢအဝဲအံၤန့ၣ် ပကဟံးဃာ်ဃံဃံ ဒ်ကီၢ်ဘ့ၣ်ဃီၣ်ဆံမၤ လၢအိၣ်ဒီးတၢ်တိာ်အသိးန့ၣ် ပဝဲဖိသ့ၣ်တဖၣ် တနံၤညါအံၤ ပကအိၣ်ဒီး တၢ်ဆိကမိၣ်က့ၤပပၢ်တၢ်ကတိၤ, တၢ်ဆိကမိၣ်ထီၣ်က့ၤပပၢ်တၢ်မၤသ့ၣ်တဖၣ် ဒ်န့ၣ်အသိး ပကသ့ၣ် ပဝဲပၢ်သ့ၣ်တဖၣ်စ့ၢ်ကီး သုတသးပ့ၤနီၣ်လၢကစၢ်ယွၤဟ့ၣ်ပှၤ priest, prophet, king တၢ်သၢခါအဝဲန့ၣ် ကစၢ်ယွၤဟ့ၣ်ပှၤအဃိသတးဒီး ပမ့ၢ်မၤလၢထီၣ်ပှဲၤထီၣ်န့ၣ် ပမၤ ပၢ်အမုၢ်နံၤကမ့ၢ် ပၢ်အမုၢ်နံၤလၢဘၣ်တၢ်မိၢ်အီၤလၢတၢ်တိာ်လီၤ. မ်ယွၤဆိၣ်ဂ့ၤတၢ်အိၣ်ဖှိၣ်ဖိကိးဒံနီၢ်ဂၤဒဲး, ဆိၣ်ဂ့ၤစ့ၢ်ကီးပၢ်ကိးဒံနီၢ်ဂၤဒဲး, ပကကဲထီၣ်ဒိၣ်ထီၣ်ထီ ဒ်ပသိၣ်ပဖိပလံၤအသိးန့ၣ်, ပကအိၣ်မူထွဲမၤထွဲစ့ၢ်ကီး မ့ၢ်တၢ်ကတိၤလၢခံန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.